ယၤလဲၤလၢပာ်နၤမၤတပီစ့ ကၠိလီၢ်ခံ ကၠိလီၢ်ခံ လၢကစီၤဆါန့ၣ် ဆိကလးလံ, ဆိပအီၣ်မ့ၤ, ဖီထီအံၤ, ဒ် လဲၤဖီၣ်ဘု, လဲၤဖီၣ်ဘု, လဲၤပိာ်ဘု, ပနံၤညါစးလဲၤဖီၣ်ဘုလၢဃုာ်, တမ့ၢ်အကဲ မ့ၢ်စ့ၢ်ခူအမုၢ်, ထီလၢဘုခ့စးကျါဝံၤလဲၤ, လၢနပာ်ဃုာ်အီၤလၢနပာ်, ဟဲတဘျုးစးဒၣ်, ဘုခ့စးဒိးရၣ်အံၤ, ဘုခ့စးဒိးရၣ် ယကလဲၤလၢဃုမုၢ်ရၣ်. ဟဲလၢဃုာ်တုၤလံအံၤ ဟဲဖီၣ်ဘု, အံၤခါကူးဝဲဝံၤလံဒီး, မုၢ်ဆဲးပှၤတဂ့ၤ, တလီၤမုၢ်ရၣ်အံၤ. ဒိးစဲးတဆိ, ဟဲထီၣ်နီတုၤကျါ, တုၤလၢဒဲလံအံၤ, ဟဲဖီၣ်မုၢ်ဂၤဂၤယၤဘုအံၤ မုၢ်ဂၤဖါတံၢ်ခံဂၤအံၤ, ဖီၣ်ဆီအံၤ, ဖါတံၢ်ဖီၣ်ဆီအံၤ ဖီၣ်ဆီညါ ဆီမုၢ်ဆါအံၤ, ဒၣ်မုၢ်ဆါ, ဆီဖီၣ်ဆီ, ဒၣ်မုၢ်ဆါလၢ, မုၢ်ဆါမံဘီ, မုၢ်အဟဲဆဲးလီၤဖျါတပီၢ်ဂ့ၤ, မုၢ်ဆါဖျါဒီး, မုၢ်ဆါဖျါဒီး မၤဒီးမုၢ်ဆါဖျါဒီး, လိၣ်ဘုဆံကဲလံအံၤ, မုၢ်ဂၤအံၤဟဲကဲဘုဂၤလီၤဆံကဲ, ပညီဟဲလီၤ, လူၤခ့စး စဖးဒီးမ့ၢ်ခိၣ်, မ့ၢ်ခိၣ် မ့ၢ်ဆံကဲ ကိးဆံကဲ, မၤစးဖျါ ဖိသၣ်ခွါဂၤ, ဖိသၣ်ခွါပှၢ်တဂၤ, ဖီမ့ၢ်ခိၣ်ခံခါ ဒီး ဆီလီၤတၢ်စူၤ, ဆီလီၤဆီညၣ်အစူၤ, နီၢ်တၢၤဖးဒိၣ်တအိၣ်နၤ, ပှၤဆံအိၣ်ခိၣ်ဒိၣ် ဖးဒီးမ့ၢ်ခိၣ်အံၤ, မ့ၢ်စးဖျါမး, လၢန့ၣ်တခါက့ၤ ဖးဒီးမ့ၢ်ခိၣ်ခံခါ, ခံခါ, တစိၤပှၤညီဟဲရၣ်အီၤအံၤ ပှၤညီဟဲတရၣ်ဒၣ်ဝဲ, ဟဲဆံကဲ, ဟဲတဂၤခံဂၤဒံး, မ့ၢ်ကီၢ်လံ, ကနိၣ်ဖိဂၤအံၤ, ဖးမ့ၢ်ခိၣ်ဝံၤလံ အီၣ်မ့ၤခီအံၤ ယခါအီၣ်ဝဲလၢဂီၤနီၢ်ခုၣ်နီၤ လၢပဟဲဖီၣ်ဘုအီၣ်လီၤခဲမုၢ်ဆါလီၤ. မုၢ်ဂၤကအီၣ်မ့ၤခီ, ဆံဆံအီၣ်မ့ၤ, အီၣ်ဖဲအံၤစ့ကဲ, ယခါအီၣ်မ့ၤလၢဂီၤနီၢ်ခုၣ်နီၤ မုၢ်ဂီၤတအီၣ်မ့ၤဒံး ဟဲအီၣ်မ့ၤလၢဒဲး, ဆီအညါအံၤ, ဆီစူၤဖးဒိၣ်လီၤ, အအီၣ်မ့ၤဝံၤလံ ဖးကပူၤဂၤ, ဝံၤမး, ဝံၤဆဲးမဲာ်လဲၣ်, ပှၤလါတဂ့ၤ. ဖီဆါဖီအဖံခံ လိၣ်ဆံး, ထူအမီၢ် ထူအမီၢ်, ကဲအကၠီတညါသ့ၣ် အဆှၢဘုလံအံၤ ထၢဖှိၣ်ဘုန့ၣ်. ဆှၢပၢ်ဖိး, ဖိးလိလးဃီန့ၣ် နထဲ တၢ်လီၤမုၢ်ရၣ်အံၤ ကစၢၢ်ကနိန့ၣ် အစူၢ်ဘုခ့စးနီၤ စူၢ်ဘုနီၤဖျါ ဖီဘုဆူၣ်ရၣ်ဖါတံၢ်ဂၤအံၤ, မ့ၢ်ဃုလဲၤရၣ် မ့ၢ်လၢဘုခ့စး, ခံကျး, ခီတစိၤပှၤညီဟဲရၣ်, မ့ၢ်ဘၣ်လဲၤကျီန့ၣ် တၢ်တီၢ်ဟါန့ၣ်, တၢ်တီၢ်တၢ်န့ၣ် နတကၢၢ်ဟိကၢၢ်နခိၣ်စးန့ၣ်, မုၢ်ဆဲးဝဲန့ၣ်တဆါလီၤ. ဘၣ်မုၢ်နီၤ, ဟဲပၢၤအီၤတဂၤလံ. ဟဲဝံၤဘုဒီးအံၤ, ဖီဘုလဲၤလံဝံၤဘုဒီး, ဒီးယလဲၤလံဒီးတခါအံၤ, တၢ်တဂ့ၤ. ကနီၤပှၤဖီဘုဆူၣ်ရၣ်. နမၤနသးဒ်လဲၣ်. အဝံၤဘုအံၤ. ဖီၣ်ဒံလၢဆီ, တမ့ၢ်, ဖီၣ်ဒံစး, တၢ်ကိးရၣ်နီၤ, တထဲမး, ပထဲလၢတၢ်ပလီဒီး, က့ၤအိၣ်ဘှံး, နအိၣ်ဒဲး, နဂၤစဲလီၤ, တကွၢ်ကၠိဖံလူၤမိၢ်ဃုန့ၣ်, အဟဲဘီဝဲန့ၣ်ဟဲဘီလၢ, အဟဲကၠီပာ်ဘုန့ၣ်ဟဲကၠီလၢ, မတၤမုၢ်မတၤတၢ်န့ၣ်, ပှၤဖံလူၤမိၢ်, အတဲတၢ်လီၤ, ကးဒံးမုၢ်လဲၤကွၢ်က့ၤ တဲဒၣ်ဖံလူၤပာ်ဟဲကွၢ်ဟးယီၤဘုက့ၤ, ပကတၢ်လဲၤဖံလူၤပာ်ခံဖိတဲ, ဟးယီၤဘုတကဲန့ၣ်န့ၣ်, မ့ၢ်ပယီၤန့ၣ် အနၢ်ညါမး ဖီၣ်ဆီအံၤ, ဆီနီၢ်ကၠၢ်ဘုဒၣ်ဝဲ, တမ့ၢ်ပှ့ၤအီၤဝဲဘၣ်, ကစၢ်ဘုဒိၣ်ဒၢဖးလၢ်, ဆီဖါဖးဒိၣ်ဘ့ၣ်, တၢ်ဒဲက့ၤမးဖီနီၤ မ့ၢ်န့ၣ်မ့ၢ်န့ၣ် မ့ၢ်တၢ်အလဲၤတၢ်လၢအဝဲန့ၣ် အလဲၤလၢပာ်နၤမးတပီစ့ကၠိလီၤဖံးကၠိလီၤဖံးလၢကစီၤဆါန့ၣ်, မ့ၢ်ဖးဆါဆါကဲးတပီန့ၣ်အဘံလီၤ, ကွၢ်လီၤ အမိၢ်ဘုအဃံတတဲာ်ဒ်လဲၣ်န့ၣ်, ဆူန့ၣ်ပၢန့ၣ် ပှဲၤစပၢဘျုး, န့ၣ်ပျၢၤအိၣ်စဲးဝဲန့ၣ်မး, တဘၣ်ဖီတလိာ်န့ၣ်လီၤ, အဝဲ, အဝဲ, ဒ်စးဝဲမး, မၤတကိးနီၣ်ဒ်ဝဲ, အချံတိၢ်မး, အိၣ်ဒံးတက့ၢ်ဒံး, အအိၣ်လဲၣ်, အဃံန့ၣ်နမဲာ်တိၢ်, အမဲာ်ဖီၣ်လဲၣ်, အမဲာ်တီဖီၣ်လဲၣ်, ဖါတံၢ်မ့ၢ်ဒဲကကွၢ်နမဲာ်ဒဲး, မ့ၢ်ယလဲၤဖးခိၣ်ဆိန့ၣ် လဲၤယီၤလၢခံဘၣ် တၢ်ဆိကလးလံ, ကၠိပအီၣ်မ့ၤ, ဒ်လၢဆီ, ဖီဒ်လၢဆီန့ၣ်, တကၠိပတ့အီၤလၢဟီၣ်ဝီ, ဖါတံၢ်ကၠိနတ့လၢဟီၣ်ဝီဘၣ်, တကၠိတ့အီၤလၢဟီၣ်ဝီ နမူရၣ်အံၤ, ဟီၣ်ဝီဂ့ၤ ဘိၣ်မ့ၢ်ဒိၣ်ရၣ်အံၤ ဖီၣ်တၢ်ဆိဝံၤဒီး အဆိက့ၤဒုးဒိၣ်ရၣ်အံၤဂၤ, စံးကွၢ်လဲၣ်, ကွၢ်လဲၣ်, ဝံၤဧါ, မ့ၢ်အံၤန့ၣ် အံၤဖီၣ်ဆီအံၤ, ဒ်, ဆီခီဒ့ဖျါတပၤ, ပှၤညီလီၤန့ၣ်တနီၤန့ၣ်, ပှၤဖိလီၤန့ၣ်ဟဲထီၣ်ဖဲ, ဝဲယလဲၤနတဲအိၣ်ဝဲ, ပှၤကဲဟးဘံနတဲကီမနုၤ အံၤပဖီၣ်ဘုဝံၤလံ, မ့ၢ်ဧါ, ကၠိကၠိ, အံၤပဖီၣ်ဘုဝံၤလံ ပဟးဃုတၢ်ဒီး စဘၣ်ထီၣ်လၢ်ဒီး လၢဃုကြၢး စဲးလဲၣ်ရစၢ်, ပညီက့ၤကိးဂၤလံ အိၣ်ဝဲခံဂၤလီၤ. ပထီၣ်စးအိၣ်က့ၤ မ့ၢ်ကဖျိလီၤလၢစီလီၤ. နံၤနစၢ်, ကွၢ်လၢအံၤ ပထီၣ်စးအံၤ, ပထီၣ်စး, ထီၣ်စးဃု န့ၣ်ဃါပညီစံးလၢမူပိာ်ခံမး ပကွၢ်ဖျၢၣ်, န့ၣ် ပညီဆံးက့ၤသး. ဖီဂ့ၤရၣ် ဖီဂ့ၤရၣ်, ထံကမၢနဟဲကွၢ်ဖီနီၤ, အကဲ ดอกเชียง ดอกแม่ฮ่องสอนนะคะทุกคน အကဲ ดอกแม่ฮ่องสอน ဖီမဲဟူစီ အဆံးဂ့ၤရၣ်, ဂ့ၤခါ สีชมพูเข้ม สีชมพูอ่อน အိၣ်ရၣ် สีชมพูเข้ม ကဲ วันลอยกระทง ပဘၣ်ဟဲဒဲးလၢအံၤ က့ၤမၤန့ၣ် กระทง အံၤဂၤဒဲးဟီၣ်တဒီး စဘၣ်ထီၣ်လၢ်ရၣ် ดอกดาวเรือง အတဖျိထီၣ်ဒံး အဖျိထီၣ်မ့ၢ် အဒိးတစဲး အအိၣ်ရၣ်မတၤဘၣ်ဃု အအိၣ်တၢ်ခဲကျါဘၣ်ဃု အံၤမ့ၢ် ဘဲဆံစၢ် ပကိးစိၤလၢ กระเจี๊ยบ ပကိးပကညီလၢ ဘဲဆံစၢ် က့ၤတိၢ်မီၤထံဆၢရၣ် အထံဆံးမ့ၢ်ကၠၣ်တ့ၢ်လီၤ အံၤစၢ်ဆၢထံဆၢ အံၤခါဖီစ့ အံၤခါ ดอกดาวเรือง မ့ၢ် န့ၣ်ရၣ်လၢ အံၤခါကဲဒိးကလဲၤစံညါဘၣ် မ့ၢ်ကၠၣ်ဂ့ၤရၣ် လဲၤဆှၢလၢ ลอยกระทง စ့စ့ အံၤခါကဲဒိးစံမီၢ်စ့ ဂ့ၤရၣ် ဖီဂ့ၤရၣ်လီၤအဲၣ်လီၤကွံ လီၤအဲၣ်လီၤကွံဒိၣ်မး အံၤရၣ်အံၤ မတၤတၢ်ခဲ ဂီၤနၤက့ၤချ့ရၣ်ဘၣ်ခံ ပှၤဖီၣ်ဘုဝံၤလံ ပကက့ၤဃီ ဒီးဟီၣ်ဝီအံၤ ဒီးတဒီဟီၣ်ဝီ ပှၤညီက့ၤလၢာ်လံ က့ၤခီ တဲနၤန့ၣ် ဖုတဲနၤန့ၣ် က့ၤဖီၣ်ဘုဝံၤလံ ကက့ၤခီတဲန့ၣ် တဲတဒိၣ်ဆဲလံ ပှၤဖီၣ်ဘုဝံၤလံ ပှၤစးက့ၤခီ တဲဒ်န့ၣ် တဲစ့န့ၣ် ပှၤတဲစ့န့ၣ် က့ၤက့ၤကျဲဖဲအံၤ ခီထံၣ်လီၤစးလၢခံဒီး မၤကတၢၢ်ဂ့ၤတၢ်ဂီၤမူဖဲအံၤ video ဖဲအံၤ bye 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 ไปก่อนแล้วจ้า က့ၤလံ ဖီၣ်ဘုဝံၤလံ က့ၤလံန့ၣ် တတီၤဟဲဘီၣ်ဒီးဘုခ့ဒီး